ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, တဟါညါအံၤဒုး ပထံၣ်လိာ်သးလၢတၢ်ကစီၣ်ကဒီးလီၤနီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်လၢတဟါညါအံၤဒုး အလီၤတိၢ်လီၤဆီဒုးတအိၣ်ဘၣ်နီၤ. သနာ်က့ အဝဲဒၣ်ယဆိကမိၣ်တဟါညါဒုးန့ၣ် ယကတဲလီၤတၢ်ကစီၣ်ဒုးန့ၣ် ယဆိကမိၣ်ယကတဲဝဲဘၣ်ဃးဝဲဒၣ်လၢအဝဲဒၣ်ကလုာ်ဒူၣ်ဖိသ့ၣ်တဖၣ်တၢ်ဒုးအဂ့ၢ်အကျိၤမ့ၢ်နီၤ. သနာ်က့န့ၣ် ယကွဲးဘၣ်န့ၣ်ဖးထီညါ, ဒီးယထံၣ်လၢဒီပုၢ်ဒီဝဲၢ်န့ၣ် အဝဲဆှၢန့ၢ်ယၤ အဝဲဆှၢန့ၢ်ယၤလၢ Messenger နီၤ, သနာ်က့ယဖးမုၢ်ကီးတဘျီ, ဆှၢန့ၢ်ယၤလၢအဝဲဒၣ်တၢ်ခဲလၢဟဲဝဲလၢ KIC တၢ်ကစီၣ်မ့ၢ်နီၤ, အဝဲကွဲးလီၤဝဲလၢပယီၤကျိာ်လီၤ. သနာ်က့ဒီးအဲၣ်ဒိးသ့ၣ်ညါဝဲဒၣ်မ့ၢ်နီၤ, ဘၣ်ဃးဝဲဒၣ်တၢ်ဂ့ၢ်အီၤဒုးန့ၣ် ဘၣ်ဃးဝဲလၢမူကီၢ်ဆၣ်တၢ်ဒုးတၢ်ပိာ်ထွဲ, ဒီးခဲခဲအံၤန့ၣ် ဘၣ်ဃးဝဲလၢသုးက့သၢတပၤမ့ၢ်နီၤ, အဝဲဒၣ်တၢ်ဒုးဒုး ပမ့ၢ်ကွၢ်လၢတၢ်ခးတၢ်ထီၣ်မၤရှဲမၤပျီသုးမီၤစိရိၤတၢ်လီၢ်လံ ဘၣ်ဆၣ်သနာ်က့န့ၣ် လၢမူကီၢ်ဆၣ်မူဝ့ၢ်ပူၤန့ၣ် အဝဲတၢ်ဂၢၢ်တၢ်ကျၢၤတအိၣ်ဒံးဘၣ်မ့ၢ်နီၤ. သုးမီၤစိရိၤဟဲခးကဒါဒီးကဘီယူၤအဃိန့ၣ် ကမျၢၢ်သ့ၣ်တဖၣ်တၢ်ကီတၢ်ခဲအိၣ်ထီၣ်တၢ်ဂ့ၢ်ခါအံၤမ့ၢ်နီၤ. အဃိန့ၣ် မ့မ့ၢ်လၢကလုာ်ဒူၣ်အတၢ်ဂ့ၢ်တၢ်ကျိၤဟါဒုးန့ၣ် အဝဲယကပာ်ကတီၢ်လီၤ. ဘၣ်မနုၤအဃိလဲၣ်, ယမ့ၢ်တဲဖးထီဒုးန့ၣ် အဝဲ ကတၢ်ဆၢကတီၢ်ကလဲၤအါကလီလီၤ. အဃိန့ၣ် လၢကလုာ်ဒူၣ်တပၤဒုးန့ၣ် အဝဲအတၢ်ဂ့ၢ်အီၤဒုး အဝဲသ့ၣ်တၢ်ကစီၣ်န့ၣ် ပာ်ဖျါထီၣ်ဝဲ သနာ်က့ဒီးပှၤအါဂၤကသ့ၣ်ညါထွဲတကအိၣ်လံမ့ၢ်နီၤ. သနာ်က့အီၤဒုးန့ၣ် ယကွဲးဘၣ်ဒုးအိၣ်ဖးထီညါမုၢ်ကီး ယကွဲးတဝးလံအဃိဒီး ဒ်လဲၣ်ဒ်လဲၣ်အီၤဒုးဒီး ဒီပုၢ်ဒီဝဲၢ်အါဂၤဒုး အဲၣ်ဒိးသ့ၣ်ညါဝဲလၢအကညီတၢ်ဂ့ၢ်တၢ်ကျိၤမ့ၢ်နီၤ. အဃိတၢ်ဂ့ၢ်တၢ်ကျိၤတၢ်ကစီၣ်တၢ်ပာ်ဖျါဝဲအသိး ယကတဲပၠးဒီပုၢ်ဒီဝဲၢ် ဒီးလၢ တၢ်ကစီၣ်လၢယကွဲးပာ်တ့ၢ်ဝဲဝံၤဝဲတခါမုၢ်ကီးဒုးန့ၣ် မ့ၢ်ဝဲဒၣ် ဘၣ်ဃးဝဲလၢရၤမတံအတၢ်ဂ့ၢ်တၢ်လဲၤတၢၤလီၤ drone မ့ၢ်ပိၢ်ခါန့ၣ်ဒုး ယကတဲဆိတစဲးမ့ၢ်နီၤ. အဝဲန့ၣ်အိၣ်ဝဲဒၣ်တစဲးဖိလီၤအဃိန့ၣ် အတၢ်ခါဒုး အဝဲဒၣ်ယဖးဝံၤလံ ဒီးယတကျိးထံညီလၢၤဘၣ်, ယကတဲလၢကညီကျိာ်လီၤ. မ့မ့ၢ်လၢကညီတၢ်ဂ့ၢ်တၢ်ကျိၤတခါဒုးန့ၣ် ယဆိကမိၣ်န့ၣ် အဝဲလၢကညီကျိာ်ဒီးပှၤကွဲးလီၤကအိၣ်စ့ၢ်ကီး ဘၣ်ဆၣ်သနာ်က့ခီဖျိလၢဒ်သိးကီၢ်ဒီတဘ့ၣ် ဒ်သိး အဝဲကသ့ၣ်ညါထွဲတၢ်ဂ့ၢ်တၢ်ကျိၤအဂီၢ်ဒီး အဝဲသ့ၣ်ကွဲးလီၤဝဲလၢပယီၤကျိာ် ဒ်လဲၣ်ဒ်လဲၣ်အီၤဒုးန့ၣ်နီၤ ပှၤအါဂၤတၢ်ထံၣ်န့ၣ်အါဂၤအမံၤ ဒီပုၢ်ဒီဝဲၢ်မ့ၢ်နီၤ. တၢ်လၢပတဲပယီၤဘၣ် ဒီးပကတိၤပယီၤသ့မးန့ၣ် ပသးလီၤပယီၤတမ့ၢ်ဘၣ်. ဘၣ်မနုၤအဃိလဲၣ် တၢ်လၢပဒုၣ်ပဒါန့ၣ် ပဘၣ်သ့ကျိာ်လီၤ. ဟီၣ်ကဝီၤတကဝီၤလၢ နကသ့ၣ်ညါပှၤတၢ်အိၣ်သးန့ၣ် နကဘၣ်သ့ၣ်ညါဆိပှၤကျိာ်ဒီးတကဲနမှဲ. သနာ်က့ယဲစ့ၢ်ကီးန့ၣ် တမ့ၢ်လၢယသ့ၣ်ညါပယီၤကျိာ်ဘျဲးဘျဲးဘျဲးလီၤဘၣ်. ယကွဲးဘၣ်ဖးဘၣ်လၢလၢပှဲၤပှဲၤတမ့ၢ်စ့ၢ်ကီးဘၣ်. တသ့ဘၣ်သ့ဒီးယကျဲးစၢးဖးလီၤမ့ၢ်နီၤ. ဒ်န့ၣ်အသိးစ့ၢ်ကီးလီၤ. အဝဲဒၣ်ဘၣ်မနုၤအဃိလဲၣ်န့ၣ် ကျိာ်န့ၣ် ပသ့ဒ်အါဒီးဒ်ဂ့ၤလၢပဂီၢ်စ့ၢ်ကီးလီၤမ့ၢ်နီၤ. ကဲထီၣ်ဝဲတၢ်ပီးတၢ်ညီတခါ လၢပကဘၣ်ဆၢသၢပှၤအဂၤစ့ၢ်ကီးမ့ၢ်နီၤ. အဃိတၢ်န့ၣ်လၢဒီပုၢ်ဒီဝဲၢ်တနီၤနီၤအဂီၢ်ဒီး ကမ့ၢ်ဝဲတၢ်ဂ့ၢ်ကီဘၣ်ဒိတခါညါမ့ၢ်နီၤ. ဒ်န့ၣ်ယၤစ့ၢ်ကီးလီၤ. ယဲဒၣ်န့ၣ် ယိၤကျိာ်န့ၣ် ယဖးတဘၣ်ဘၣ်နီၤ, ယဖးတဘၣ်နီတစဲးဘၣ်. ဘၣ်မနုၤအဃိလဲၣ် မ့မ့ၢ်လၢတဲဒုး ယတဲဘၣ်တဆံးတက့ၢ်မ့ၢ်နီၤ. လၢဖးတပၤဒုးပှၢ် လၢယဂီၢ်န့ၣ်ဖးနးယၤ. သနာ်က့ယထီၣ်ကၠိဆိကတၢၢ်လၢ ယအိၣ်လၢကီၢ်ဆၢဆၢကတီၢ်မ့ၢ်နီၤ, ဖဲလၢယဟဲထီၣ်စံၣ်လၢဘၣ်ကီဘၣ်ခဲ အဝဲ ကီၢ်ဆၢဆၢကတီၢ်ခါန့ၣ် လၢယနီၢ်ဆံးယထီၣ်ယိၤကၠိဆိကတၢၢ်လီၤ. ထီၣ်ဒီနံၣ်ယၤကျၢၤနီတဖျၢၣ်ဘၣ်. အဝဲဘၣ်သးတဆၢဆၢဘၣ်မ့ၢ်နီၤ. သနာ်က့ဒီးလီခဲဒုးလီကီက့ၤယံမ့ၢ်နီၤ. ဘၣ်မနုၤအဃိလဲၣ်ဒီး သနာ်က့လိၣ်ဘၣ်နီၤ. မ့မ့ၢ်လၢ ပယီၤကျိာ်ဒ်န့ၣ် ယမၤလိန့ၢ်လၢယနီၢ်ဆံးခါစ့ၢ်ကီး ခီဖျိလၢ ယက့ၤအိၣ်ဘၣ်လၢယပၢ်တဂီၤနီၤ, ယက့ၤကၤဘၣ်တပှဲၤဒီး အဝဲအိၣ်ဘၣ်လၢဖၠၣ်တကဲတမှဲနီၤ, ဒီးမၤလိန့ၢ်တၢ်လၢကီၢ်ဆၢ ဒီးနၢ်ဟူသ့လၢပှၤကနၣ်ပူၤဒီးမၤလိဖးက့ၤသးဒီးဖးဘၣ်တဆံးတက့ၢ်ဒ်န့ၣ်လီၤ. အဃိဒီး ဟဲအိၣ်လၢပှၤထံပှၤကီၢ်လၢကီၢ်ချၢစ့ၢ်ကီးဒီး တဆံးတက့ၢ်ဒ်န့ၣ်မ့ၢ်နီၤ, အဝဲကတိၤဘၣ်တဆံးတက့ၢ်စ့ၢ်ကီးလီၤ. အဝဲတကဲတမှဲဒီး နီတဂၤဂီၢ်မ့ၢ် ပကတဲဒိမ့ၢ်နီၤ, လၢကလၢကပှဲၤဒီး နၤကယၤတပှဲၤဘၣ်မ့ၢ်နီၤ. အဃိတၢ်န့ၣ် တၢ်ဂ့ၢ်တၢ်ကျိၤဒီပုၢ်ဒီဝဲၢ်အဲၣ်ဒိးသ့ၣ်ညါဝဲတဟါညါအီၤဒ်န့ၣ် ဘၣ်သးသ့ၣ်ညါဝဲဒၣ်လၢဘၣ်ဃးဝဲဒၣ်လၢသုးက့သၢတၢ်ဂ့ၢ်အံၤ, ဒီးတၢ်ကစီၣ်ယဖးကွၢ်လၢအဂ့ၢ်တုၤလၢကတၢၢ်ဒီးလဲၤသးလၢအဂ့ၢ်ကနၤမ့ၢ်နီၤ, ပှၤလၢလဲၤဒုးတၢ်လၢသုးက့သၢန့ၣ် အတမ့ၢ်ထဲသုးက့သၢတဖုဘၣ်, ပၣ်ဃုာ်ဝဲဒၣ်သုးဖိ သုးက့လၢမတၤသ့ၣ်တဖၣ်ပၣ်ဃုာ်ဝဲလဲၣ်န့ၣ် ဘၣ်တၢ်ကွဲးဖျါထီၣ်ဖဲခဲလၢာ်, ဒီးမတၤဒုကရူၢ်ကရၢပၣ်ဃုာ်ဝဲလဲၣ်န့ၣ် တၢ်ပာ်ဖျါဝဲခဲအံၤလီၤမ့ၢ်နီၤ. အဃိန့ၣ် ပကလဲၤဆိလၢရၤမတံတၢ်ဂ့ၢ်ခါတစဲးဖိမ့ၢ်ဝဲဒီး က့ၤဒၣ်လၢတၢ်ဂ့ၢ်ခါအံၤမ့ၢ်နီၤ. တၢ်ကစီၣ်ခိၣ်တီဒ်န့ၣ် အဝဲတၢ်တခါဒ်န့ၣ် ရၤမတံဝ့ၢ်ဘၣ်တၢ်လဲၤတၢၤလီၤဒီး drone မ့ၢ်ပိၢ်မ့ၢ်နီၤ, တၢ်တခါဒ်န့ၣ် ဟဲထီၣ်လၢတၢ်ကစီၣ်ဒီဒူၣ်ညါ, သနာ်က့ကွဲးဝဲဒၣ်တဂၤဂၤတမံၤမံၤလီၤ, အလီၤတံၢ်လီၤဆဲးတအိၣ်နီတခါဘၣ်မ့ၢ်နီၤ. ကဲတၢ်လဲၤတၢၤလီၤ drone မ့ၢ်ပိၢ်လီၤတံၢ်လီၤ, သနာ်က့လၢတၢ်ကဲထီၣ်သးတၢ်ဂ့ၢ်တၢ်ပိာ်ထွဲအီၤဒ်န့ၣ် လၢကပာ်ဂၢၢ်ပာ်ကျၢၤဝဲလီၤတံၢ်လီၤဆဲးမျးကယၤတအါဘၣ်မ့ၢ်နီၤ. တၢ်ကဲထီၣ်သးန့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ, ကီၢ်ကၠီၣ်တဲၣ်တကီၢ်ဆၢရၤမတံဝ့ၢ် ခီပညီန့ၣ် မၠၣ်ဝတံၤဝ့ၢ်န့ၣ်မ့ၢ်နီၤ, အဝဲဒၣ်ဖဲလါ December 6 သီ 2023, တနီၤနီၤကွဲးလၢ 6 နၣ်ရံၣ်တခီ, တနီၤနီၤကွဲးလၢ 5 နၣ်ရံၣ်တခီ အိၣ်ဝဲစ့ၢ်ကီးမ့ၢ်နီၤ. ဒ်လဲၣ်ဒ်လဲၣ်ဂ့ၤ ကွဲးဝဲဒၣ်ဒ်န့ၣ် ပကဘၣ်လၢဟါလီၤခီဆၢကတီၢ်ဖဲန့ၣ် တဲဝဲဒၣ် သုးမီၤစိရိၤအပၢၤကီၢ် မြို့မရဲစခန်း မ့ၢ်နီၤ, လၢအမ့ၢ်ဝဲဒၣ် အဝဲသုးမီၤစိရိၤ အဝဲ ကီၢ်ရ့ၣ်ပၢၤကီၢ်ရူ တဲဝဲဒ်န့ၣ် ပြည်နယ်အဆင့် မြို့မရဲစခန်း မ့ၢ်နီၤ, ပြည်နယ်ဝဲ sorry, ခရိုင်အဆင့် ခရိုင်အဆင့် မြို့မရဲစခန်း ဒ်န့ၣ် အဝဲကီၢ်ရ့ၣ်ပၢၤကီၢ်ရူပတီၢ်န့ၣ် အိၣ်ဝဲဒၣ်လၢရၤမတံဝ့ၢ်ခၢၣ်သး မၠၣ်ဝတံၤဝ့ၢ်ခၢၣ်သး, ဒီးဘၣ်တၢ်လဲၤတၢၤလီၤဝဲဒၣ် drone မ့ၢ်ပိၢ်န့ၣ် ခဲလၢာ်သၢဖျၢၣ်, တၢ်လဲၤတၢၤလီၤ drone မ့ၢ်ပိၢ်ဘျီဝဲအံၤန့ၣ် အဝဲတၢ်ကစီၣ်န့ၣ် ဘၣ်တၢ်ပာ်အံၤဝဲလီၤ သုတဖးတၢ်ချၢန့ၣ် ဘၣ်ဆၣ်သနာ်က့ ကမျၢၢ်သ့ၣ်တဖၣ်တဲဖျါထီၣ်က့ၤဝဲတၢ်အိၣ်သးအဂ့ၢ်ဒီး ဒုးသ့ၣ်ညါဝဲတၢ်ကစီၣ်ဝဲၤကျိၤသ့ၣ်တဖၣ်န့ၣ် ဖျါလၢတဲဝဲဒၣ်န့ၣ် သုးမီၤစိရိၤအပှၤမၤမုၢ်ဘၣ်ဒါန့ၣ် ဘၣ်ဒိဝဲဒၣ်သၢဂၤ, ဒီးမ့မ့ၢ်သုးမီၤစိရိၤအပၢၤကီၢ်န့ၣ်သံတဂၤ မ့ၢ်ဒၣ်ပှၤအိၣ်ခိးက့ဖိမ့ၢ်နီၤ. တၢ်လဲၤတၢၤလီၤဝဲ drone မ့ၣ်ပိၢ်န့ၣ် တၢတဖျၢၣ်န့ၣ် တဲဝဲလီၤဝဲဒၣ်လၢ အဝဲ ပကတဲလၢ gate, sorry, သုးမီၤစိရိၤအပၢၤကီၢ်စခန်း အတီၤနီၤ အဂၢၤနီၤ လၢပျံၤထး ဂၢၤလၢဘၣ်တၢ်ဂၢၤဒီးပျံၤထးန့ၣ် ကဲဝဲဒၣ်အိၣ်ဒီးပျံၤဝဲအိၣ်တဒါမ့ၢ်နီၤ. ခီပညီပှၤဒုးဝဲလၢ ဘံလၣ်မံၤယ့ ပှၤဒုးဝဲဒီးပျံၤထးအံၤဒ်န့ၣ် အဝဲလီၤပှီၢ်ဝဲ ဒီးခံဖျၢၣ်တဖျၢၣ်မး မ့ၣ်ပိၢ်န့ၣ် လီၤဝဲဒၣ်လိၤလိၤလၢလၢ သုးမီၤစိရိၤအရူ အပၢၤကီၢ်ရူနီၤ စခန်းပၢၤကီၢ်ရူကပၤလိၤလိၤအဃိဖဲန့ၣ် တၢ်သ့ၣ်ညါဝဲဒၣ်လၢပှၤအိၣ်ခိး က့ဖိန့ၣ်သံဝဲ ပှၤအိၣ်ခိးက့န့ၣ်သံတဂၤ ဒီး အဝဲဒၣ် ပှၤမ့ၢ်ဘၣ်ဒါဖဲန့ၣ် ဘၣ်ဒိသၢဂၤ တၢ်သ့ၣ်ညါဝဲလၢ မ့ၣ်ပိၢ်က့ဖျိးဘၣ်ဝဲသ့ၣ်မ့ၢ်နီၤ တၢ်ဂ့ၢ်ဝဲန့ၣ်လီၤ. လၢတၢ်ကဲထီၣ်သးဝံၤအလီၢ်ခံဆၢကတီၢ်န့ၣ် သုးမီၤစိရိၤအပၢၤကီၢ်စခန်းမ့ၢ်ဂ့ၤ, သုးမီၤစိရိၤအသုးကလၢၤလၢအအိၣ်ဆီလီၤသးလၢရၤမတံဝ့ၢ်ပူၤတၢ်လီၢ်အါတီၤ ဘၣ်ဃးလၢကျဲမုၢ်ကျဲဘိလၢအအိၣ်ဆီလီၤသးဖဲ သုးမီၤစိရိၤဟီၣ်ကဝီၤဝၤသ့ၣ်တဖၣ်န့ၣ် ဘၣ်တၢ်ကးတံာ်ခဲလၢာ် ဘၣ်တၢ်ပံးခဲလၢာ်, ပှၤတနီၤနီၤဘၣ်လဲၤတၢ်ဖံးတၢ်မၤ ဘၣ်ဆၣ်သနာ်က့ ဒီးဖံးလဲၤမၤဝဲတသ့လၢၤဘၣ် ဒီးသုးမီၤစိရိၤအိးထီၣ်က့ၤဝဲဒၣ်လၢလါ December 7 သီ ဂီၤခီနံၤမးအိးထီၣ်က့ၤဝဲကျဲသ့ၣ်တဖၣ်န့ၣ်လီၤ. အခဲလၢပအိၣ်တနံၤ လၢပအိၣ်တပၤန့ၣ်မ့ၢ်ဝဲဒၣ် လါ December 6 သီဟါခီ, လၢကညီကီၢ်တပၤန့ၣ်ကမ့ၢ်ဝဲဒၣ်လၢအဝဲဒၣ်လါ December 7 သီအနံၤလံမ့ၢ်ဂီၤခီလံမ့ၢ်နီၤ. အဃိန့ၣ်တၢ်ဂ့ၢ်လၢကဲသးရၤမတံန့ၣ်လီၤ. ဒီးပကလဲၤကဒီးဝဲဒၣ်တၢ်ကစီၣ်ဘၣ်ထွဲဘၣ်ဃးဝဲဒၣ်လၢသုးက့သၢအတၢ်ဒုးကစီၣ်တၢ်ပိာ်ထွဲလီၤမ့ၢ် မ့ၢ်တဲတၢ်ကတိၤလၢလၢာ်မ့ၢ်နီၤ. ဒီးမ့ၢ်ဃးဝဲလၢမူအတၢ်ဂ့ၢ်တၢ်ကျိၤတခါန့ၣ်မ့ၢ်နီၤ. တၢ်ဂ့ၢ်တၢ်ကျိၤခိၣ်တီန့ၣ် ဟဲလိၤလိၤဝဲဒၣ်လၢ KIC အတၢ်ကွဲးလီၤ. ဒ်ဒီပုၢ်ဒီဝဲၢ်လၢဃ့ထီၣ်ဝဲဒီးယကတဲပၠးသုလီၤမ့ၢ်နီၤ. ဆိကမိၣ်လၢကညီတၢ်ကစီၣ်အဝဲဒၣ် Karen Information Center KIC ဒ်ကပာ်ဖျါကအိၣ်စ့ၢ်ကီးလီၤ. လၢကညီကျိာ်န့ၣ်ကအိၣ်လံ. သနာ်က့ဒီးယကတဲပၠးက့ၤဝဲဒီပုၢ်ဒီဝဲၢ်လၢ အဝဲ လၢအဲၣ်ဒိးနၢ်ဟူအံၤဝဲတဖၣ်အဂီၢ်လီၤမ့ၢ်နီၤ. အဝဲန့ၣ် တၢ်ဂ့ၢ်တၢ်ကျိၤန့ၣ် ကွဲးဝဲဒၣ်ဒ်မ့ၢ်နီၤ. ကွဲးလီၤဝဲန့ၢ်ဝဲနၣ်ရံၣ် 10 ထီၣ်ပူၤလံမ့ၢ်နီၤ. မိုးမြို့အပေါ် လေကြောင်းတိုက်ခိုက်မှုကြောင့် ကျေးရွာ 85 ရွာမှာ ပြည်သူ 6 သောင်းကျော် ထွက်ပြေးတိမ်းရှောင်နေရ လၢ မိုးမြို့ န့ၣ်မ့ၢ်နီၤ မူအဝဲအဝ့ၢ်ပူၤန့ၣ် သုးမီၤစိရိၤတၢ်ဟဲခးလီၤကဒါတၢ်လၢကဘီယူၤဒီးတၢၤလီၤမ့ၣ်ပိၢ်အဃိန့ၣ် အဝဲဒၣ် သဝီ 85 ဖျၢၣ်, သဝီ 85 ဖျၢၣ် ဒီးကမျၢၢ်ထီၣ်ဘးဝဲဒၣ်အဂၤ 6,000 ဃၣ်ဃၣ်န့ၣ် ကဲထီၣ်ဝဲဒၣ်ပှၤဃ့ၢ်မှံဟးဖျိးန့ၣ်လီၤ တဲဝဲဒၣ်မ့ၢ်နီၤ. ဒီစဲးဘၢလါ 9 ရက် 2023 ခုနှစ်နီၤ KIC ဘၣ်တၢ်ကွဲးလီၤဝဲတၢ်ဂ့ၢ်တၢ်ကျိၤန့ၣ် လါ December 7 သီ 2023 ဒီးမ့ၢ်ဝဲဒၣ် KIC အတၢ်ကစီၣ်လိၤလိၤန့ၣ်လီၤ. KNU ကရင်အမျိုးသားအစည်းအရုံး ချၢၣ်လွံၢ်ထူၣ် ညောင်လေးပင်ခရိုင် မူ မိုးမြို့နယ် မိုးမြို့အပေါ်တွင် ကရင်အမျိုးသားလွတ်မြောက်ရေးတပ်မတော် KNLA ပူးပေါင်းတပ်နှင့် စစ်ကောင်စီတပ်များအကြား နှစ်ဖက်တိုက်ပွဲအတွင်း စစ်ကောင်စီတပ်ဘက်မှ ကျေးရွာများထဲသို့ လေကြောင်းတိုက်ခိုက်မှုပြုလုပ်သောကြောင့် ကျေးရွာ 85 ရွာမှာ ပြည်သူ 68,403 ဦး ဘေးလွတ်ရာသို့ ထွက်ပြေးတိမ်းရှောင်နေရကြောင်း KNU ဗဟို ယနေ့တွင် သတင်းထုတ်ပြန်ထားသည်. ခီပညီတၢ်ဂ့ၢ်တၢ်ကျိၤအံၤန့ၣ် KNU ကညီ အဝဲ KNU ကညီဒီကလုာ်စၢဖှိၣ်ကရၢ အတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ်ချၢၣ်လွံၢ်ထူၣ် အဝဲကီၢ်ရ့ၣ်လၢအမ့ၢ်ဝဲဒၣ်မူကီၢ်ဆၣ်မူဝ့ၢ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးသိၣ်မှံၤသုးပာ်ဖှိၣ်သ့ၣ်တဖၣ် ဒီးသုးမီၤစိရိၤအဘၢၣ်စၢၤန့ၣ် တၢ်ဒုးကဲထီၣ်ဝဲအဃိ သဝီသ့ၣ်တဖၣ်အပူၤ သုးမီၤစိရိၤသ့ၣ်တဖၣ်စူးကါဝဲဒၣ်ကလံၤသုး တၢ်ဟဲခးတၢ်လၢကဘီယူၤအဃိ လၢအဝဲတၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် သဝီ 85 ဖျၢၣ် ကမျၢၢ် 68,403 ဂၤ ကဲထီၣ်ဝဲဒၣ်ပှၤဃ့ၢ်မှံဟးဖျိးဝဲအံၤန့ၣ် KNU လီၢ်ခၢၣ်သး တပာ်ပာ်ဖျါထီၣ်က့ၤဝဲဒၣ်တၢ်ဂ့ၢ်တၢ်ကျိၤဖဲ မဟါကနံၤ ထုးဖျါထီၣ်ဝဲဒၣ်တၢ်ကစီၣ်တၢ်ဂ့ၢ်တၢ်ကျိၤန့ၣ်လီၤ. စစ်ကောင်စီတပ်နှင့် KNLA ပူးပေါင်းတပ်များအကြား တိုက်ပွဲဖြစ်ပွားရာတွင် စစ်ကောင်စီတပ်ဘက်မှ တိုက်ပွဲနှင့်မသက်ဆိုင်ဘဲ နီးစပ်သည့်ကျေးရွာများနှင့် မြို့ပေါ်များရှိ အရပ်သားပြည်သူများကို လေကြောင်းဖြင့် ပစ်မှတ်ထားတိုက်ခိုက်နေခြင်းကြောင့် ကျေးရွာအပေါင်း 95 ရွာရှိသည့် ကျေးရွာ 85 ရွာမှာ ပြည်သူများ ဘေးလွတ်ရာသို့ ထွက်ပြေးနေရပြီး လက်ရှိအချိန်ထိ ၎င်းနယ်မြေအတွင်း တည်ငြိမ်မှုမရှိသေးသည့်အတွက် ပြည်သူပိုင်ပစ္စည်း ပျက်စီးမှုများနှင့် ပြည်သူလူထု ထိခိုက်သေဆုံးမှုများကို စစ်ဆေးနေဆဲ sorry စစ်ဆေးနေဆဲဖြစ်ကြောင်း KNU ဗဟို၏ ထုတ်ပြန်ချက်တွင် ဖော်ပြထားသည်. အဝဲဒၣ်ဘၣ်ဃးလၢတၢ်ဂ့ၢ်ဝဲအံၤန့ၣ် တဲကဒီးဝဲဒၣ်ဒ်လဲၣ် ဒီပုၢ်ဒီဝဲၢ်မ့ၢ်နီၤ, သုးမီၤစိရိၤနီၤ အဝဲဒီး KNLA တၢ်ဒုးလၢကဲထီၣ်သးလၢတၢ်ဒုးတဘျီညါအံၤန့ၣ်နီၤ ဖဲတၢ်ဒုးကဲထီၣ်ဝဲကတီၢ်အံၤန့ၣ် သုးမီၤစိရိၤတကပၤန့ၣ်နီၤ တၢ်လီၢ်လၢတဘၣ်ထွဲဘၣ်ဃးဝဲဒီးတၢ်ဒုးကဲထီၣ်ဟီၣ်ကဝီၤသ့ၣ်တဖၣ် ဒူသဝီတၢ်လီၢ်သ့ၣ်တဖၣ်န့ၣ်နီၤ လၢကမျၢၢ်အိၣ်ဆိးလီၤဝဲ ခီပညီတၢ်ဒုးကဲန့ၣ် ကဲထီၣ်လၢအလီၢ်သးသးလီၤ လၢတၢ်ခးလိာ်သးလၢအလီၢ်လီၤ. လၢတၢ်လီၢ်လၢတဘၣ်ထွဲဘၣ်ဃးဒီး အဝဲတၢ်ဒုးကဲထီၣ်လီၢ်ဘၣ်သ့ၣ်တဖၣ်န့ၣ် အဝဲသ့ၣ်ဟဲခးလီၤဝဲ အၢၣ်လီၤဝဲဒၣ် မ့ၣ်ပိၢ်ဒီးကဘီယူၤ ခီပညီန့ၣ် ဖဲမူဝ့ၢ်ဟီၣ်ကဝီၤဒီးမူကီၢ်ဆၣ်န့ၣ် သဝီခဲလၢာ်ကပိာ်ကပၤန့ၣ် အိၣ်ဝဲဒၣ်ခဲလၢာ်ခဲဆ့န့ၣ် 95 ဖျၢၣ်, လၢသဝီ 85 ဖျၢၣ်, 95 ဖျၢၣ်အကျါန့ၣ် 85 ဖျၢၣ်န့ၣ် အါတက့ၢ်န့ၣ် မ့ၢ်ဝဲဒၣ်သဝီဖိသ့ၣ်တဖၣ်လၢဘၣ်သုးလီၢ်သုးကျဲ ဒီး ဘၣ်ဟးထီၣ်က့ၤမ့ၢ်နီၤ ခီပညီန့ၣ် ဘၣ်စံၣ်ဝဲတၢ်ဒုးအဃိန့ၣ်လီၤ. ဆၢကတီၢ်ခဲအံၤ တၢ်လီၢ်ဟီၣ်ကဝီၤသ့ၣ်တဖၣ်ဖဲမူအဝ့ၢ်အပူၤန့ၣ် တဲဝဲဒၣ်မ့ၢ်နီၤ အဝဲဒၣ်တၢ်ဂၢၢ်တၢ်ကျၢၤတအိၣ်ဒံးဘၣ်နီၤ. လၢတၢ်န့ၣ်အဃိ ကမျၢၢ်တၢ်ဖိတၢ်လံၤ ကမျၢၢ်တၢ်ဖိတၢ်လံၤလၢပၢအဝဲဒီးကမျၢၢ်တၢ်သံတၢ်ပှၢ်ဒီးဟံၣ်ဃီတၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ် တၢ်ကဃၢဖှိၣ်ပာ်ဖှိၣ်က့ၤဒါစရီအဂီၢ်န့ၣ် ခဲအံၤန့ၣ် တၢ်ဃုလီၤတံၢ်ဝဲဒၣ်အဘၣ်ဖၢဆၢကတီၢ်န့ၣ်လီၤန့ၣ် KNU လီၢ်ခၢၣ်သးတပၤ ထုးပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. တဲဝဲဒၣ်မ့ၢ်နီၤ ဒီးကွဲးစဲးကွဲးကဒီးဝဲဒၣ်ဒ်လဲၣ်, မိုးမြို့နှင့်နီးစပ်သည့်ကျေးရွာများမှာ ဒေသခံပြည်သူများသည် နှစ်ဖက်တိုက်ပွဲများ ဆက်လက်ဖြစ်ပွားနေသည့်၍ စစ်ဘေးရှောင်နေသည့် ဒေသခံပြည်သူများသည် တရက်ပြီးတရက် ပိုမိုတိုးလာသလို တိမ်းရှောင်လာသူများအတွက် လူသားချင်းစာနာထောက်ထားမှု အကူအညီနှင့် စားနပ်ရိက္ခာ နေရာထိုင်ခင်း အမိုးအကာများ ဆေးဝါး လိုအပ်ချက်များလည်း လိုအပ်နေလျက်ရှိသည်ဟု KNU ၏ ထုတ်ပြန်ချက် သိရပါသည်. လၢမူကီၢ်ဆၣ်အပူၤဒီး အဝဲ အပှၤလၢ အဝဲတၢ်လီၢ်တၢ်ကျဲလၢအိၣ်ဘူးဝဲဒၣ်ဒီး သဝီလၢအိၣ်ဘူးဝဲဒၣ်မူအဝ့ၢ်သ့ၣ်တဖၣ်စ့ၢ်ကီးလၢသုးမီၤစိရိၤ အတၢ်လဲၤတၢၤလီၤ drone လဲၤခးလီၤတၢ်လၢကဘီယူၤဒ်အံၤအဃိန့ၣ် လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ကမျၢၢ်လၢအဃ့ၢ်မှံဟးဖျိးသ့ၣ်တဖၣ်မ့ၢ်နီၤ အဝဲသ့ၣ် ဘၣ်ကွၢ်ဆၢၣ်မဲာ်ဝဲဒီးတၢ်ကီတၢ်ခဲကလုာ်ကလုာ်နီၤ, အဝဲသ့ၣ်န့ၣ် ဒ်သိးပှၤဟီၣ်ခိၣ်ဖိ အိၣ်မူဂ့ၢ်ဝီခွဲးယာ် ခိၣ်တၢ်ခွဲးတၢ်ယာ်အသိး တၢ်လိၣ်ဘၣ်လိၣ်ဘၣ်ဝဲအသိးန့ၣ် လိၣ်ဘၣ်စ့ၢ်ကီးဝဲဒၣ် အဝဲပှၤစံၣ်တၢ်ဒုးသ့ၣ်တဖၣ်မ့ၢ်နီၤ, တၢ်လၢအလိၣ်ဘၣ်သ့ၣ်တဖၣ်န့ၣ် ဒ်သိးတဲဒ်လဲၣ်န့ၣ် ဒ်သိးကသံၣ်ကသီမ့ၢ်ဂ့ၤ, လၢအိၣ်ဆိးအိၣ်လၢၤဝဲအဂီၢ်တၢ်လီၢ်သ့ၣ်တဖၣ်မ့ၢ်ဂ့ၤ, ဒီးအဝဲတၢ်အီၣ်တၢ်အီမ့ၢ်ဂ့ၤ, ဒီးပတဲဒိနကဟဲဆီလီၤတၢ်လီၢ်လၢပှၢ်ကျါ နကဟးစံၣ်အိၣ်အလီၢ်မ့ၢ်ဂ့ၤ, တၢ်လၢအလိၣ်ဘၣ်ဝဲဒ်သိး မိုးကာ သ့ၣ်တဖၣ်မ့ၢ်ဂ့ၤ ဖါတံၢ်သ့ၣ်တဖၣ်န့ၣ် လိၣ်ဘၣ်ဝဲဒၣ်စ့ၢ်ကီးအဂ့ၢ်န့ၣ် KNU ပာ်ဖျါထီၣ်ဝဲဒၣ်လၢအဝဲသ့ၣ် တၢ်ကွဲးအဖီခိၣ်ဖဲစ့ၢ်ကီးန့ၣ်လီၤ. ဒီးကွဲးကဒီးဝဲဒ်အံၤမ့ၢ်နီၤ, မိုးမြို့တွင် စစ်ကောင်စီတပ်၏ လေကြောင်းတိုက်ခိုက်မှုကြောင့် ထွက်ပြေးတိမ်းရှောင်နေရသည့် ဒေသခံပြည်သူများ၏ နေရာထိုင်ခင်းအခက်အခဲနှင့် လူသားချင်းစာနာထောက်ထားမှု အကူအညီနှင့်ပတ်သက်ပြီး သက်ဆိုင်ရာ စစ်ရှောင်ကူညီထောက်ပံ့ရေးအဖွဲ့ တာဝန်ရှိသူများကို KIC နှင့် ဖုန်း ချိတ်ဆက်သွားခဲ့သော်လည်း ခေါ်ဆိုချက် မရသေးပေ မရသေးပေ. ခီပညီန့ၣ် ဒ်လဲၣ်ဒ်လဲၣ်န့ၣ် တဲဝဲဒၣ်ဒ်အံၤစ့ၢ်ကီး တၢ်လၢကဲထီၣ်သးဖဲမူကီၢ်ဆၣ်အပူၤ ဘၣ်ဃးလၢကမျၢၢ်လၢအဃ့ၢ်မှံဟးဖျိးသ့ၣ်တဖၣ်န့ၣ် လၢဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ဘၣ်ကီဘၣ်ခဲလၢတၢ်လၢလိၣ်ဘၣ်ဝဲသ့ၣ်တဖၣ်အံၤအဂီၢ်န့ၣ် လၢပှၤလၢအကွၢ်ထွဲဘၣ်ဃးဝဲဒၣ်ဒီးအဝဲ ပှၤလၢကွၢ်ထွဲဘၣ်ဃးပှၤဘၣ်ကီဘၣ်ခဲသ့ၣ်တဖၣ် လၢအဃ့ၢ်မှံဟးဖျိးတၢ်ဒုး ကရူၢ်ကရၢသ့ၣ်တဖၣ်အံၤန့ၣ် လၢအဝဲသ့ၣ် အဝဲဘၣ်ဃးလၢတၢ်တိစၢၤမၤစၢၤအဂီၢ်န့ၣ် KIC စ့ၢ်ကီးကိးအဝဲသ့ၣ်ဒီး phone ဘၣ်ဆၣ်သနာ်က့ဆၢကတီၢ်ခဲလီၤလီၤဆဲးန့ၣ် ကိးဝဲဒၣ်ဆဲးကျိးဝဲဒၣ်တန့ၢ်ဒံးဘၣ်န့ၣ်လီၤ. အဝဲကွဲးဖျါဒ်န့ၣ် ဒီပုၢ်ဒီဝဲၢ်သ့ၣ် လၢလီၢ်ခံကတၢၢ်န့ၣ် ကွဲးကဒီးဝဲဒ်လဲၣ်, မိုးမြို့စစ်ဆင်ရေးကို KNLA တပ်မဟာ 3 ဘက်မှ လက်အောက်ခံတပ်ရင်းများ၊ တပ်မဟာ 1 နှင့် တပ်မဟာ 5 မှ တပ်ဖွဲ့ဝင်များ၊ ရိုးမစစ်ကြောင်း 2၊ ရိုးမစစ်ကြောင်း 4၊ ရိုးမစစ်ကြောင်း 5 ဗမာပြည်သူ့လွတ်မြောက်ရေးတပ်မတော် BPLA Federal Withdraw အဖွဲ့နှင့် ပြည်သူ့ကာကွယ်ရေးအဖွဲ့ PDF များက ပူးပေါင်းလုပ်ဆောင်ခဲ့ခြင်းဖြစ်သည်ဟု KNLA ဌာန၏ ထုတ်ပြန်ချက်တွင် ဖော်ပြထားသည်. လၢဘၣ်ဃးဝဲလၢသုးက့သၢတၢ်ဒုးဖးဒိၣ်လၢဘျီဝဲ တၢ်ထီၣ်သ့ဝဲဒၣ်မူဝ့ၢ်ဖဲမူကီၢ်ဆၣ်ပူၤ လၢအမ့ၢ်ဝဲချၢၣ်ထူၣ်ကီၢ်ရ့ၣ်အံၤန့ၣ် သုးလၢအပာ်ဖှိၣ်သးလၢလဲၤထီၣ်ဒုးတၢ်ဘျီဝဲန့ၣ် မ့ၢ်ဝဲဒၣ် KNLA သုးက့နီၣ်ဂံၢ်သၢ အဝဲ သုးက့သၢစုဒုၣ်စုတီၤဖီလာ်သုးရ့ၣ်သ့ၣ်တဖၣ်, သုးက့တၢ, သုးက့တၢသ့ၣ်တဖၣ်လဲၤစ့ၢ်ကီးဝဲ, သုးက့တၢသ့ၣ်တဖၣ်လဲၤဝဲ, KNLA သုးက့နီၣ်ဂံၢ်တၢစ့ၢ်ကီးလဲၤဝဲ, သုးက့ယဲၢ်လဲၤဝဲ, ဒီးအကိးဝဲဒၣ် ရိုးမစစ်ကြောင်း, ရိုးမသုးကျိၤခံ, သုးကျိၤလွံၢ်, သုးကျိၤယဲၢ်လဲၤဝဲ, ဒီး အဝဲပယီၤတၢ်ထူၣ်ဖျဲးသုးမုၢ်ဒိၣ် BPLA လဲၤဝဲ, Federal Wing Drone စ့ၢ်ကီးလဲၤဝဲ, ဒီး PDF သုးသ့ၣ်တဖၣ်လဲၤဝဲစ့ၢ်ကီးန့ၣ် ဘၣ်ဃးတၢ်ဂ့ၢ်ဝဲအံၤ လၢ KNLA သုးဝဲၤလီၢ်ခိၣ်သ့ၣ်တဖၣ်စ့ၢ်ကီး ထုးထီၣ်ပာ်ဖျါဝဲဒၣ် တၢ်ဂ့ၢ်တၢ်ကျိၤလၢသိၣ်မှံၤသုးသ့ၣ်တဖၣ်ပာ်ဖှိၣ်သး လဲၤဒုးသကိးတၢ်ဖဲန့ၣ်တပူၤဃီန့ၣ်လီၤ. ထိုအပြင် ပြီးခဲ့သည့် ဒီဇင်ဘာလ 4 ရက်နေ့တွင်လည်း မိုးမြို့ရှိ စစ်ကောင်စီ ခြေမြန်တပ်ရင်း ခမရ 599, ခမရ 590 မြို့မရဲစခန်းနှင့် မုန်းအုပ်မြစ်တံတားရှိ လုံခြုံရေးဂိတ်စခန်းများအား ကရင်အမျိုးသားလွတ်မြောက်ရေးတပ်မတော် KNLA ပူးပေါင်းတပ်တွေက တိုက်ခိုက်သိမ်းပိုက်ခဲ့ပြီး နယ်မြေစိုးမိုးရေးကိုလည်း ဆက်လက်လုပ်ဆောင်နေကြောင်း KNU က ထုတ်ပြန်သည်. ဖဲအပူၤကွံာ်စးထီၣ်ဝဲဒၣ် ဖဲလါ December 4 သီန့ၣ် သုးမီၤစိရိၤသုးကလၢၤလၢအိၣ်ဆီလီၤသးလၢ အဝဲဒၣ်မူအဝ့ၢ်ပူၤဒ်အမ့ၢ်ဝဲဒၣ် သုးမီၤစိရိၤ အဝဲတၢ်လီၢ်ဒ်အမ့ၢ်ဝဲအိၣ်ဆီလီၤသးဒ်မ့ၢ်သုးမီၤစိရိၤသုးရ့ၣ် ခမရ အဝဲ ခီချ့သုးရ့ၣ် 955, ခီချ့သုးရ့ၣ် အဝဲ sorry ခီချ့သုးရ့ၣ် 599, ခီချ့သုးရ့ၣ် 590, ဒီးသုးမီၤစိရိၤပၢၤကီၢ်အဝဲၤလီၢ်လၢအိၣ်လၢအဝဲဝ့ၢ်ပူၤ ဒီးသုးမီၤစိရိၤအသုးဂ့ၤလၢအိၣ်ဆီလီၤသးလၢအတိၤ, ဒီးသုးမီၤစိရိၤ အတၢ်ဘံၣ်တၢ်ဘၢအသုးစခါခဲလၢာ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အစုဒုၣ်စုတီၤဖီလာ် ဒီးသိၣ်မှံၤသုးသ့ၣ်တဖၣ် ထီၣ်အဝဲသ့ၣ် ထီၣ်မၤန့ၢ်ဝဲခဲလၢာ်ဝံၤအလီၢ်ခံဒီး ဆၢကတီၢ်ခဲအံၤဟီၣ်ကဝီၤသ့ၣ်တဖၣ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးသိၣ်မှံၤသုးသ့ၣ်တဖၣ် ထီၣ်ရှဲမၤပျီဝဲဒၣ်ဖၢမုၢ်စ့ၢ်ကီးန့ၣ် အဂ့ၢ်န့ၣ် KNU ပာ်ဖျါထီၣ်ဝဲစ့ၢ်ကီးန့ၣ်လီၤ. ဒီးလၢအဖီလာ်န့ၣ် က့ၤကွဲးကဒီးဝဲဒ်အံၤမ့ၢ်နီၤ အလၣ်တူၢ် နှစ်ဖက်တိုက်ပွဲ နယ်မြေတွင် စစ်ကောင်စီတပ်၏ လေကြောင်းတိုက်ခိုက်မှုများသည် KNU တပ်မဟာ 3 မူမိုးမြို့နယ်တွင်းသာမက အခြားသော KNU နယ်မြေ တပ်မဟာ 6, တပ်မဟာ 5, တပ်မဟာ 1 နယ်မြေများတွင်းရှိ ကျေးရွာများနှင့် ဘာသာရေးအဆောက်အအုံများကို စစ်ကောင်စီတပ်ဘက်မှ လေကြောင်းအပြင် လက်နက်ကြီးပစ်ခတ်မှုများ နေ့စဉ်ပြုလုပ်နေလျက်ရှိကြောင်း သက်ဆိုင်ရာ နယ်မြေခံတော်လှန်ရေးတပ်ဖွဲ့က အသီးသီးထုတ်ပြန်ထားလျက်ရှိသည်. ခီပညီဒ်သိးလၢ ဒ်န့ၣ်အသိးစ့ၢ်ကီးတဲဝဲဒၣ်နီၤ တၢ်လၢတၢ်ကဲထီၣ်သးဟီၣ်ကဝီၤခဲအံၤ သုးမီၤစိရိၤသ့ၣ်တဖၣ် တၢ်ဟးတၢၤလီၤမ့ၣ်ပိၢ်တၢ်ခးလီၤတၢ် ဒီးမၤဝဲကလံၤလၢကလံၤသုးတၢ်ဒုးဝဲအံၤန့ၣ် တမ့ၢ်ထဲလၢအဝဲဒၣ်သုးက့သၢတၢ်လီၢ်တခါဘၣ်. မ့ၢ်စ့ၢ်ကီးဝဲဒၣ်တၢ်လီၢ်ကိးဒ်မ့ၢ်ဝဲဒၣ်သုးက့သၢ, သုးက့ဃု, သုးက့ယဲၢ်ဒီးသုးက့တၢသ့ၣ်တဖၣ်လီၤ. ဒီးသုးက့ခံန့ၣ်စ့ၢ်ကီးယါဝဲစ့ၢ်ကီးမ့ၢ်နီၤ မ့ၢ်တဲန့ၣ် န့ၣ်ဘၣ်ဃးတၢ်ဂ့ၢ်ဝဲအံၤန့ၣ် ဘၣ်ဃးဝဲဒၣ်တၢ်ဂ့ၢ်ဝဲန့ၣ် ဘၣ်ဃးလၢပှၤလၢဃုသ့ၣ်ညါတၢ်ဂ့ၢ် ဒီးပှၤလၢဟူးဂဲၤတၢ်မဲာ်ညါသ့ၣ်တဖၣ်မ့ၢ်နီၤ တၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် သုးမီၤစိရိၤခးလီၤကျိဖးဒိၣ်မ့ၢ်ဂ့ၤ လၢဒူပူၤသဝီပူၤ မၤထီဒါကမျၢၢ်ခွဲးယာ်မ့ၢ်ဂ့ၤ ဒီးဟးတၢၤလီၤမ့ၣ်ပိၢ်လၢကဘီယူၤမ့ၢ်ဂ့ၤန့ၣ် ဘၣ်ဃးတၢ်ဂ့ၢ်တၢ်ကျိၤဝဲအံၤန့ၣ် ဘၣ်ဃးလၢပှၤဟံးတၢ်ကစီၣ်အဂ့ၢ်အကျိၤသ့ၣ်တဖၣ်လၢ ပှၤတၢ်ပၢၢ်ဆၢကရၢကရူၢ်ကရၢတဖၣ်အတၢ်ကစီၣ်သန့ဝဲကျိၤဒၣ်ဂ့ၤန့ၣ် အဝဲသ့ၣ်ပာ်ဖျါထီၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်တၢ်ကျိၤတခါလၢတၢ်ကဲထီၣ်သးလၢမူကီၢ်ဆၣ်တၢ်ဒုးဒီပုၢ်ဒီဝဲၢ်မ့ၢ်နီၤ. ယဆိကမိၣ်န့ၣ်လၢကညီတၢ်ကစီၣ်ဝဲၤကျိၤန့ၣ် အသ့ၣ်ပာ်လီၤဝဲလၢကညီကျိာ်တကအိၣ်လံမ့ၢ်နီၤ. သနာ်က့ဒီးဒီပုၢ်ဒီဝဲၢ်လၢကနၣ်ဝဲ channel သ့ၣ်တဖၣ်ဒီး အဲၣ်ဒိးသ့ၣ်ညါဝဲဒီးယတဲပၠးက့ၤသုလီၤမ့ၢ်နီၤ. အဝဲတၢ်ဂ့ၢ်တၢ်ကျိၤဝဲ သနာ်က့မုၢ်ကီၢ်န့ၣ် ယဆိကမိၣ်ယကပာ်ဖျါလၢ TNLA အတၢ်ဒုးတခါနီၤ လၢဝဲလၢနပာ်နာ်က့သ့ၣ်န့ၣ် ပှၤယါဒီးဘိသံယဲလီၤ. လီၤတဲာ်လၢန့ၣ် အဝဲကမျၢၢ်ဖိဒံဖိသၣ်သံစ့ၢ်ကီးလီၤအဃိဒီး ဒ်လဲၣ်ဒ်လဲၣ်အီၤဒီး ပပာ်ဖျါလၢပကညီပဟးတၢ်အိၣ်သးမ့ၢ်နီၤ. ဒ်လဲၣ်ဒ်လဲၣ်န့ၣ် ပကညီဖိလီၤ. ပကညီဖိအံၤ တဘၣ် အဝဲထိၣ်ဃူထိၣ်ဖိးလီၤ. ပမ့ၢ်တလူၤထွဲစၢၤမး ကနၣ်စၢၤလိာ်သးဘၣ်အီၤဒ်န့ၣ် တမ့ၢ်ကဲထီၣ်တၢ်ဃူတၢ်ဖိးတသ့ဘၣ်နီၤ. အဃိတၢ်န့ၣ် တၢ်ကစီၣ်ဒီး ယကပာ်ပတီၢ်ညီခဲလီၤ ဒီပုၢ်ဒီဝဲၢ်မ့ၢ်နီၤ. အကွၢ်ဒီးခဲမုၢ်ဆ့ၣ်မးဒီး အမ့ၢ်လီၤတိၢ်လီၤဆီမ့ၢ်အိၣ်ဒီး လၢတၢ်ဖံးတၢ်မၤဝံၤအဆၢကတီၢ်တခါက့ၤပာ်ဖျါန့ၣ် ဒီပုၢ်ဒီဝဲၢ်လီၤမ့ၢ်နီၤ. အိၣ်ဝဲဒၣ်တနံၤညါရၤမတံတၢ်ဂ့ၢ်တၢ်ကျိၤတၢ်ကစီၣ်တခါ ဒီးတၢ်ကစီၣ်လၢအိၣ်တဘျုးခါ မုၢ်ကီၢ်န့ၣ် ဒီပုၢ်ဒီဝဲၢ်အိၣ်တဂၤသံကွၢ်အံၤစ့ၢ်ကီးမ့ၢ်နီၤ. တၢ်ကဲထီၣ်သးတခါ တဲဝဲဒၣ်လၢမနုၤလဲၣ် မ့ၢ်ကွၢ်စံးတဂၤဖဲလဲၣ်ဒီး ယတနီၣ်ကွၢ်ဘၣ် လၢကီၢ်အမဲရကၤပူၤလီၤ မ့ၢ်ဟံၣ်ပိၢ်ထီၣ်တဖျၢၣ်ဂၤန့ၣ် ယတနီၣ်ဖးလၢအဂ့ၢ်အကျိၤအံၤဘၣ် ဒီပုၢ်ဒီဝဲၢ်မ့ၢ်နီၤ. အဃိတၢ်န့ၣ် ယဆိကမိၣ်န့ၣ် တၢ်ဂ့ၢ်ခါန့ၣ် ယထံၣ်ဒ်ထံၣ်တပျၢ်တစဲးဘၣ်ယၤဘၣ်ဃးလၢ မ့ၢ်အဝဲမၤပိၢ်ထီၣ်အဘိလၢဟံၣ်အတခါန့ၣ်မ့ၢ်နီၤ. ဝံသးစူၤမ့ၢ်နီၤ အဝဲန့ၣ် ယတဖးလၢအဂ့ၢ်ဘၣ်ဒီး ယတပာ်ဖျါဝဲဒံးဘၣ်မ့ၢ်နီၤ. ယဆိကမိၣ်ဒီပုၢ်ဒီဝဲၢ်လၢအမၤတၢ်ကစီၣ်ဘၣ်ဃးလၢ အဝဲဒၣ် အဝဲဒ်သိးထံဂုၤကီၢ်ဂၤတၢ်ကစီၣ်သ့ၣ်တဖၣ်န့ၣ် အအိၣ်စ့ၢ်ကီးမ့ၢ်နီၤ. အပာ်ဖျါဝဲကအိၣ်လီၤ. အဝဲန့ၣ် ယမ့ၢ်ထံၣ်ဘၣ်ဖုးဒီးဒီပုၢ်ဒီဝဲၢ်လၢအဃ့ယမုၢ်ကီၢ် messenger ဘၣ်န့ၣ် ယက share န့ၢ်သုမ့ၢ်နီၤ. အဝဲယမၤနီၣ်သု messenger ဘၣ်နီၤ ယက share န့ၢ်သု ယမ့ၢ်ထံၣ်ဘၣ်ဖုးန့ၣ်. Okay တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အဝဲ အိၣ်ဆူၣ်ချ့ကိးဂၤဒဲး နၤလၢအဂ့ၤကိးဂၤဒဲးမ့ၢ်နီၤ. မ်နသုတၢ်ထံၣ်တၢ်တီကစၢ် နသုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး လၢတၢ်စံးတၢ်ကတိၤအဖီခိၣ်မ့ၢ်ဂ့ၤ တၢ်ပာ်လီၤတၢ်ကစီၣ်ဝဲၤကျိၤသန့အဖီခိၣ်မ့ၢ်ဂ့ၤသ့ၣ်ဒီး အဝဲတၢ်လၢတဘျ့တဆှီဘၣ် ဒီးကျိးထံတၢ်သ့ၣ်တဖၣ်ကလီၤတူာ်လီၤတဲာ်တကအိၣ်ဝဲတလၢတပှဲၤအကအိၣ်ဝဲန့ၣ် မ့ၢ်တၢ်ဂ့ၢ်စံးဘၣ်စၢ်န့ၣ် ဃ့ညါဘၣ်ဒီပုၢ်ဒီဝဲၢ်ကိးဂၤဒဲးစ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲးမ့ၢ်နီၤ. နၤလၢအဂ့ၤ ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ ကိးဂၤဒဲး တၢ်လၢကိးပူၤဒဲး.